လၢဂ့ၤ ကစံးမးလၢဟါလၢဂ့ၤလီၤ တထံၣ်ညါနီၤ မုၢ်ဃ့လီၤလံ, 12 နၣ်ရံၣ်ဘျဲၣ်, ယမ့ၢ်တဲလၢနံၤလၢဂ့ၤဒီး ဘၣ်ယဲ, ခါခါအံၤန့ၣ်နီၤ, ယကလဲၤကွၢ်ဝဲဒၣ်သ့ၣ်သၣ်တခိၣ်ဒီပုၢ်ဝဲၢ်နီၤ, တၢ်ယဟဲထီၣ်တုၤလၢလံဒီး ယကဘၣ်လဲၤကွၢ်လိာ်, အမ့ၢ်အီၣ်သၢပျၢၤန့ၣ် ယကဟဲအိၣ်ခိးဒီးဆဲးလီၤဒီး ယဆိကမိၣ်တၢ်ယံၤယဲပှၤဒီး, သ့ၣ်ညါဘၣ်ပှၤခုနီၣ်ယၤအိၣ်ဒီဒူၣ်ဝဲ, ပှၤနီၤဟးမုၢ်နၤ ဟးဒီနၤသ့ၣ်တမံတဂ့ၤဘၣ် အိၣ်ခဲလၢာ်က့ၤမံက့ၤလၢမုၢ်ဆါခါအိၣ်ခဲလၢာ်, မံယဲယမၤတပ့ၢ်ဘၣ်နီၤ, တၢ်မံမ့ၢ်တၢ်လၢအရ့ဒိၣ်ကတၢၢ်လၢယဂီၢ်, အဃိသတးန့ၣ် ကွၢ်ပျးဝဲဒ်ပှၤလီၤဟဲဒုးဟဲနီၤ, ဟဲခိးလံ ဒီးတဲကျၢၤ, တဲကျၢၤတမ့ၢ်ဘၣ်, တဲပျးဒီးတၢ်ဒိဘၣ်ဘၣ်န့ၣ် သုကထံၣ်ယၤ, လၢယအိၣ် ဖဲယမၤကတၢၢ် video တၢ်စံးဘျုးစံးဖှိၣ်က့ၤဒီပုၢ်ဝဲၢ်သ့ၣ်တဖၣ်လၢအကွၢ်ယ video clip သ့ၣ်တဖၣ် ယသးခုဒိၣ်မးလီၤ. ဒီးတမံၤန့ၣ်ဘၣ်ဘျီန့ၣ် ယပလၢၢ်ဘၣ်န့ၣ် ပမီၢ်တကိးဒီပုၢ်ဒီဝဲၢ်သ့ၣ်တဖၣ်အဲၣ်ဘၣ်ယၤ, ဟ့ၣ်ဂံၢ်ဟ့ၣ်ဘါယၤ, နီၢ်မ့တမ့ၢ်သုတၢ်ဟ့ၣ်ဂံၢ်ဟ့ၣ်ဘါဘၣ်န့ၣ် ယသ့ၣ်ညါ, သုအဲၣ်ဒိးကွၢ်တၢ်လၢအကဲဘျုးကဲဖှိၣ်လၢကၢ်ဃၢၤန့ၣ် အအိၣ်ဒီဒူၣ်, ကကဲထီၣ်သုတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ကကဲသုတၢ်မံအိၣ်ဘှံးမ့ၢ်ဂ့ၤ, တၢ်ဂီၤမူမ့ၢ်ဂ့ၤ, လၢ movie လၢအဂ့ၤဂ့ၤမ့ၢ်ဂ့ၤ, အအိၣ်ဒီဒူၣ် ယသ့ၣ်ညါ, နီၢ်ဘၣ်ဆၣ်န့ၣ် ခီဖျိလၢသုအဲၣ်ဒိးဟ့ၣ်ဂံၢ်ဟ့ၣ်ဘါယၤအဃိသတးဒီး အစုအဘျီ ယတဲယလဲၣ်နီၤ ယကတိၤစံးဘျုးက့ၤဒီပုၢ်ဒီဝဲၢ်န့ၣ် ဘၣ်ဘျီဘျီန့ၣ် ယဘၣ်ထံၣ်သး တၢ်လၢယၤန့ၣ် ဒီးယဘၣ် control က့ၤသးစဲးဖိဘၣ်ဘျီန့ၣ် ယပာ်လၢတၢ်ဆိၣ်ဂ့ၤဖးဒိၣ်လၢယဂီၢ်မး, ဘၣ်ဘျီ ဘၣ်ယိၣ်လၢယ ပယမဲာ်ထံတန့ၢ်ဘၣ် ဘၣ်ဆၣ်သနာ်က့ဒီး ယကျဲးစၢး မၤလၢအဂ့ၤကတၢၢ်ဒီး ယဆၢမုၢ်လၢ်လၢ သုကဘၣ်ဆိၣ်ဂ့ၤဒ်သိးယၤ, ဒ်ယဘၣ်ဆိၣ်ဂ့ၤအသိး ယအိၣ်လၢကစၢၢ်ကလိကျါနာ်က့ အတၢ်အီၣ်တၢ်အီဒီး ဟးမ့ၢ်မုာ်ဒီးတလီၤတူာ်လီၤကာ်ယဘၣ်ဒီပုၢ်ဝဲၢ်နီၤ, အဃိသတးန့ၣ် ယစံးဘျုးသုဒ်သိးလၢယတဲန့ၣ်နီၤ အခါခါအံၤန့ၣ် ယဟဲကွၢ်ဝဲဒၣ် တခူသၣ်တခိၣ် တုၤလံဘၣ်ဒီးနီၤ တခူသၣ်တခိၣ် အါတက့ၢ်န့ၣ် ယဒီပုၢ်ဝဲၢ်လၢကီၢ်လါမ့ၢ်ဂ့ၤ, လၢကီၢ်ချၢမ့ၢ်ဂ့ၤနီၤ လၢဃုာ်ဒီးဖိဒိၣ်ကၢ်လံၤ ကိးဒံကိးဂၤလီၤ. ဒီး ပုၢ်ဒ့ကၢ်လံၤဒီပုၢ်ဝဲၢ်လၢကီၢ်ကၠီၣ်တဲၣ်ပူၤ ဝ့ၢ်ပှၤပဲၢ်ဃိဝဲနီၤ, ပမီၢ်ကီးသုပှၤပဲၢ်ဃိတၢ် ပှၤတၢ်ကူၣ်အိၣ်နီၤ, ပှၤဒုးကွၢ်သုလံ, ပဲၢ်ဃိဝဲလၢကခးအီၣ်ဝဲဂီၢ်မ့ၢ် နာ်က့တအီၣ်ဒံးဘၣ် ပဲၢ်ဃိဝဲသီယဲန့ၣ်, အတၢ်လီၢ်လံၤဒုး လီၢ်လံၤလၢသီဒုး ကသီလၢအဂီၢ် မ့မ့ၢ်ယၤဒုး လီၢ်လံၤလံဖးယံာ်လံ, ယကကွၢ်ဝဲဒ်နီၤ, ဟဲဒုးန့ၢ်ဒီပုၢ်ဝဲၢ်လၢတခူသၣ်, ယဟဲကၠီထၢၣ်မ့ၢ်ဒိၣ် ယကထၢကွၢ်က့ၤဘှဲၣ်လီၤန့ၣ် နက့ၤခးအီၣ်က့ၤဘူးဘူးလီၤ, က့ၤလဲၤဒုးကွၢ် ပမီၢ်တကိးထံ ခူသၣ်န့ၣ်လီၤတဲာ်လဲၣ်, တဲကျဲမုၢ်ပူၤန့ၣ်, ခူခိၣ်အံၤ, အအီၣ်လၢတၢ်ယၢ်လၢ်တခူခိၣ်အံၤနီၤ, နကွၢ်, ယုၢ်ခိနီၤ တၢ်အ့ၣ်ဒၣ်ကဲန့ၣ်, သဲၣ်ဖးန့ၣ်ယုၢ်ခိ, လီၤတဲာ်, နကွၢ်လၢအီၣ်က့ၤဂ့ၤဒိၣ်, အလီၢ်ပဲၢ်ဃိဝဲန့ၣ် အလီၢ်ခးဝဲဒုး, ဒ်သိးလၢဘၣ်ဒီးတၢ်တဟဲပသံးဒံးဘၣ်, နာ်က့ကန့ၢ်အီၣ်ဝဲအသိး တဘျုးဒုးဧါ ပတဲတဘၣ်ယၤ, နကွၢ်လီၤဟဲအိၣ်ခိးဝဲဒီး အ့စပရၢထံပူ, ထံကိမး, နာ်က့ဘၣ်လၢလါကပီၤဒံး ဒီပုၢ်ဝဲၢ်ဘၣ်န့ၣ်လၢယတီၤ, လါမ့ၢ်ခံးလီၤတထံၣ်ဃီဒုး, နကၠီပှၢ်စီဒံနိဒုးကဟဲလီၤ, ယထူၣ်တၢ်ထူၣ်, အသၣ် တနၢ်ဟူလီၤတဲာ်လၢၤဘၣ်, နကွၢ်ယုၢ်ခိအ့ၣ်သ့ၣ်ဖးဝဲ, ယုၢ်ခိအ့ၣ်သ့ၣ်ဖးဝဲ တအီၣ်လၢၤဘၣ်, အဆိကွၢ် အဆိကတီၢ်ဝဲဖဲလါကပီၤန့ၣ် အသၣ်အိၣ်ဒီဒူၣ်န့ၣ်, နကွၢ်အီၣ်ဒီးမၤအံသၣ်ခဲလၢာ်န့ၣ် တၢ်အိၣ်ဒီးမၤအံထူၣ်, အိၣ်ဒီးမၤအံထူၣ် အိၣ်ဒီးမၤအံသၣ် ယုၢ်ခိအီၣ်ခဲလၢာ်, လီၤဒံးပတိၢ်ပတိၢ်ဒံး အိၣ်တအါလၢၤဘၣ်, အိၣ်တအါလၢၤဘၣ်အဃိန့ၣ် ဘၣ်ပိာ်လီၤ, လၢယဂီၢ်န့ၣ်, နီၢ်ဖဲယဟဲခိးန့ၣ် ယုၢ်ခိန့ၣ် ဟဲအါဝဲဒၣ်လၢ အစ့ၣ်တကပၤနီၤ, ဒီးလၢအဝဲဒၣ်တၢ်ဖီခိၣ်အထူၣ်ဆၢခိၣ်တကပၤ, လၢန့ၣ်တကပၤန့ၣ် ဟဲအါလၢယုၢ်ဂီၤ, နကွၢ်လီၤအီၣ်လီၤတၢ်, မၤတထံၣ်လိၣ်ဘၣ်, လါကပီၤဒံးနီၤ မ့ၢ်လါခံဟါပှဲၤနၣ်ရံၣ်လဲၣ်, ယဘၣ်က့ၤကွၢ်လၢလံနံၣ်လံလါဒံး, ကွၢ်လၢလံနံၣ်လံလါန့ၣ် လါခံလီၤပှဲၤ အဝဲဒၣ် ပှဲၤသီလဲၣ်န့ၣ် ပခါမ့ၢ်ဆ့ကဘၣ်, မ့ၢ်လါမ့ၢ်ခံးလီၤဒီး ဟါညါဒီး ကဲထီၣ်ဝဲဒီး, ကွၢ်, ပှၤလီၤဟဲသူၣ်လီၤဒီးသုးတဂၤ, သူၣ်တၢ်, ပှၤပဲဃိတၢ်ဒူၣ် တမ့ၢ်အိၣ်ခိးတၢ်ဘၣ် သူၣ်စဲး, အသူၣ်စဲး, ကိညါလၢယဂီၢ်, ဝဲသူၣ်လီၤစဲးကဘၣ်မ့ၢ်, ယဝဲသွါဒရပၢ်, အဒရပၢ်ယဆိကမိၣ်, ယတခိၣ်တၢ်ခွဲးဒၣ်ဝဲတၢ်လိာ်ခိၣ်ဖျဲး, စဲးထူၣ်, အသူၣ်လီၤဝဲဖဲလဲၣ်သ့ၣ်ညါဘၣ် တၢ်ခွဲးဒၣ်ဝဲတၢ်ဆိဘၣ်, ဘၣ်မ့ၢ်ယုၢ်လီၤမး မ့ၢ်ပှၤကညီဘၣ်, ကွၢ်ကွၢ်တံၢ်တံၢ်လဲၣ်. မ့ၢ်အံသၣ်မံဒီးအိၣ်ဝဲမ့ၢ်တအီၣ်, အမ့ၢ်တအီၣ်တခူသၣ်ဘၣ် အီၣ်မးအံသၣ်မံ, အံၤညါခူသၣ်လီၤတုၤလၢအံၤ လီၤအီၣ်မးအံသၣ်မံယါ, ဒိးဘၣ်ဝဲဒီး, ကိးကွၢ်ထံၣ်ကိး, မ့ၢ်ဘၣ်ဟဲခဲမဟါဒီး, ဒိးပျးဂိၤမီၢ်တကိးထံၣ်ဒီး, ဟဲလီၤဘၣ်လူၤထၢကွံာ်လၢမုၢ်နၤ, တၢ်ခါအံၤဒီးယတချုးဘၣ်နီၤ, ယုၢ်ခိလီၤအီၣ်မးအံသၣ်မံ ကးကွၢ်နၤဘၣ်နီၤ, တၢ်မ့ၢ်ဒီးပတဲမ့ၢ်လီၤ, အီၣ်တခူသၣ်, အ့ၣ်လီၤဝဲခံခီခံခီ မ့မ့ၢ်လၢအဲၣ်ထူၣ်ဖျိဝဲတစဲးဖိန့ၣ် အဝဲန့ၣ်ဘၣ်သ့ၣ်ညါယုၢ်ဂီၤ, ဝဲပှၤကိးတနၤထူၣ်နီၤ တနၤသၣ်ယါ, ခါဘၣ်ဒီးနစုၣ်ထံအီၣ်ဝံၣ်နတိၢ်ဝဲဒီးမုၢ်တိၢ်ဒီးဘဲ, ဝံၣ်ခဲလၢာ်လီၤ, လၢထးတခီ, ထးတခီသၣ်လီၤတုၤနီၤ သၣ်လီၤတုၤန့ၣ်, အလီၢ်တအီၣ်ပသံဒံးဘၣ်, ယုၢ်ဒုးဝဲဒၣ်လီၤဒီဒူၣ်နာ်က့ဒုး ဟဲဝဲဒၣ်ဃီတနၤဒုးခံဒု, အါထဲန့ၣ်ဘၣ် မ့မ့ၢ်ယုၢ်ဂီၤဒုးကအါစဲး, အဝဲတၢ်လိၤလိၤတဲတၢ်လိၤလိၤ အိၣ်လိၤနီၣ်ပျၢ်ဝါထီၣ်သ့ၣ်လိၤ တဲဝဲဒၣ် ပှၤသးပှၢ်ဒိဝဲလၢထး, ခိၣ်တၢ်ဒုးသၣ်လီၤခွါကၠီဃဲ သၣ်လံၤဒ့သၣ်ခွါ ခိၣ်သးလံနီၤ မ့ၢ်သၣ်လံၤဒ့သၣ်, လၢညါယဲအိၣ်ခိးတၢ်ဖဲယံာ်န့ၢ်တၢ်ဖုညီကျၢၤ, ယတၢ်ဟိခီလီတၢ်ပှၤဟဲမၤစူးတၢ်ကၢ တၢ်ဟိခီလီဃီဒီး, တအိၣ်ဝဲနီၢ်ကီၢ်တၢ်ဟိဟဲအီၣ်ဆူၣ်လီၤ, တၢ်တဖု, ဟဲအီၣ်ဆူၣ်မး ဒီးမ့ၢ်လီၤယံၤလီၤ ပကၠီဃဲခိၣ်ဒီး တၢ်ပာ်ယူၤတုၤလၢညါဒီး, လီၤယံၤဝဲ မ့ၢ်ခိၣ်ဒီးမၤဘူးတဂ့ၤဝဲ ဘၣ်နၤထံၣ်ဝဲဒီး, နက့ၤအီလုၢ်ထံပှဲၤဘျီလဲၣ်န့ၣ် နဘၣ်ကိးကိးဘျီဒီး, ပှၤကိးဝဲလးဆါ အီၣ်ဒုးလီၢ်လံၤလံ ပှၤလီၤဟဲခိး ကွၢ်ထီၣ်ခီလီၤဒီးဘှဲ, ထီၣ်တံၢ်ခီလီၤ, ကးကီၢ်နၤဘၣ် ဘၣ်ဆၣ်နာ်က့ဒုးဘၣ်ဒီး, ဖးယံာ်လံ, ယထံၣ်လၢလီၤအီၣ်သီဒုး အိၣ်လၢၤဘၣ်နၤ ထီၣ်ဘှဲၣ်ဒုး, ထီၣ်ဘှဲၣ်လံ, အီၣ်သီဒုး အိၣ်ဒံးဝဲလၢအီၣ်မၤအံသၣ်မံန့ၣ်, ကွၢ်အီၣ်ပီသၣ်မံ, ပီသၣ်မံ, မၤအံသၣ်မံအိၣ်ဃီတုၤလီၤကွၢ်လၢလါတစီဒီး ဝဲဒၣ်ပှၤပဲဃိထီၣ်တၢ်လၢပှၤကသူၣ်သဲးဂီၢ်ဒီးသူၣ်လီၤဝဲတနီၤန့ၣ်, နာ်က့န့ၣ် အီၣ်မ့ၢ်အါန့ၣ်, ဝဲကအီၣ်က့ၤလၢအံၤတပၤ, ဂိၤမီၢ်တကိးသ့ၣ်, ဖဲတၢ်ခဲခဲဖဲမၤအံကျါဖဲအီၣ်မၤအံသၣ်အါအါန့ၣ်, ခံတီၤတတီၤန့ၣ် ကဘၣ်မ့ၢ်လၢအံၤတပၤတၢ်တလိၣ်, လီၤတံၢ်ကဆီလံလီၤဝဲန့ၣ် နကွၢ်န့ၣ် ဖျါလံညါ, လီၤကွၢ်စူၣ်ဝဲန့ၣ် သူတခိၣ်ဒၣ်, ဝဲသ့ၣ်, သူတဘျုးအသ့ၣ်နီၤ, ထံၣ်မးတဘျုးမုၢ်ကးထီၣ်မးဒီဒူၣ်မး, တဘျုးမုၢ်ဒီး, ယဟဲကိးကိးမုၢ်နံၤနံၤန့ၣ် ယမ့ၢ်အီၣ်က့ၤ, လၢအပူၤကွံာ်န့ၣ်, လၢယတဒိ YouTube ဒံးဘၣ်န့ၣ် ဒီပုၢ်ဝဲၢ်သ့ၣ်, တၢ်တကိးဝဲပကတၢၢ်လီၤဝံၤခဲကီ ယဟဲထံၣ်ယဖုး, ယအီၣ်တၢ်တဘူၣ်ဘၣ်. ယမ့ၢ်ပှၤကညီဖိဒုး အိၣ်လၢကစၢၢ်ခိၣ်အံၤ ဆဲးထုယအီၣ်ယုၢ်ယမၤဝဲယအီၣ်ဘုလီၤ. စီၤပှၢ်ကဟဲကွၢ်ကဝါလၢလိၣ်ထံၣ်ဧါ, မ့ၢ်မၤလၢဒုးဖဲအံၤ လီၢ်အီၣ်နီၤ, တၢ်လီၢ်အီၣ်တၢ်ယုၢ်ဂီၤ, အကယုၢ်ဂီၤဂီၤလၢမဟါကီ, တၢ်ဟူလီၢ်အီၣ်နီၤ, တၢ်ဟူလီၢ်လၢမဟါကီ အံၤ အီၣ်သီသီတဆူနၤဒီပုၢ်ဝဲၢ်, သီသီတဆူ, ယုၢ်ခိဝဲ တၢ်အ့ၣ်လိာ်တၢ်ကဲ, အ့ၣ်စဲးဖးဝဲခွးလီၤ, ဟဲဒိးဒုးဒုးကဘၣ်ဘၣ်, ဘီလၢနဟးဒိးလၢတၢ်လီၢ်ကါဃၢၤ, ထီၣ်လီၢ်ဟဲခွံခွးတၢ်လီၢ်, ယုၢ်အိၣ်ဒီးအံၤ, ယုၢ်ဝါမဲလီၤ ယုၢ်ခိလီၤ လီၢ်အီၣ်မၤအံသၣ်ယဲ အီၣ်တခူသၣ်ယဲ, ဒီး မ့ၢ်ကကၠီဝဲလၢယလဲၤကွၢ်ထံၣ်, သ့ၣ်ဖူဖးလၢ်, မ့ၢ်အိၣ်န့ၣ်ဘၣ်လံဒိၣ်ဟု ဒိၣ်ဘၣ်ထံၣ်လံနၤ, အလီၢ်ဖဲနီၤ, အလီၢ်ဖဲန့ၣ် ဒိးတကမၣ်ဘၣ်, သ့ၣ်ဖိဖးလၢ်တကမၣ်ဘၣ်, ယဟးဒိးကြီ ဟးကွၢ်က့ၤတမုာ်ဘၣ်, ဟးဃုက့ၤတဘၣ်ဘၣ်. နာ်က့ဒီး ယကကွၢ်ဘၣ်လါခံ လီၤပှဲၤနၣ်ရံၣ်လၢၤနီၤ, လါခံမ့ၢ်ယံာ်န့ၣ် ယကဟဲ, လါခံမ့ၢ်တယံာ်ဘၣ်ဒီး တကးဘၣ်မး, တဲမးလၢတကးဘၣ်, အိၣ်တၢ်ဖီလာ်လိၣ်ယဲ, လီၤအီၣ်ဖးယံာ်လံတၢ်လီၤ, အသၣ်လီၤဃ့အိၣ်တနီၤလံ ပမီၢ်တကိးသ့ၣ်, သၣ်လီၤဃ့အိၣ်နီၤဒီးတၢ်လၢယူၢ်ခိန့ၣ် ဝဲကဟးဝဲတၢ်လီၢ်တၢ်ကျဲကတပၢ် သ့ၣ်ခံကျါဝၣ်ကၠီကျါန့ၣ် လ့ဒီးသးမံဝဲထီၣ်လၢသ့ၣ်ခံ ညီကတၢၢ်မ့ၢ်ထီၣ်သ့ၣ်ခံန့ၣ်, နပၢၢ်ဂီၤဒီး ထံကွၢ် မ့တမ့ၢ်ပဲပျိန့ၣ် မ့မ့ၢ်တုၤလီၤဒုးကိၣ်ညါက့ၤ, မ့ၢ်ယပုၢ်လၢ ပဲပျိဒုးဘၣ်ဒီး အီၣ်ယဲၢ်ဝဲကတဲ ဘၣ်ဘျီဘျၢက့ၤ ဘၣ်ဘျီတဘျၢက့ၤမး ခးကျိ ခးထံကွၢ် ပစံးဘျုး ဒီပုၢ်ဒီဝဲၢ်လၢယကျဲးစၢးဟဲ, ယအဲၣ်ဒိးဟဲဖးယံာ်လံ ကွဲပှၤညီန့ၢ်ဘၣ်န့ၣ်, မ့မ့ၢ်ယၤန့ၣ် ယဟးကျိတလံၣ်လံတၢ် နဟးကျိန့ၣ် နဟးတဂၤတမုာ်ယဲၢ်ဘၣ်နီၤ, ဘၣ်မ့ၢ်ခံဂၤခံဂၤ, မ့ၢ်တမံၤတမံၤအိၣ်ဒီး တၢ်ဘၣ်ဒိဘၣ်ထံးယလဲၤဝဲတနံၣ်န့ၣ်, အဝဲဂုၢ်အ့ၣ် ဂုၢ်သ့ၣ်ကဆီအ့ၣ်ယၤဒီး ပှၤဘၣ်ဟဲက့ၤပုၢ်က့ၤယၤ အဃိန့ၣ် ဖးယံာ်ညါ, ပမ့ၢ်လဲၤတဂၤဒီး နမၤဘၣ်ဝဲလဲၣ်, ယဘၣ်ကိးနၢ်ကိၤဖဲန့ၣ် နမၤပ့ၢ်ဝဲလဲၣ် ဟးတသ့လၢၤဒီး တၢ်အီၣ်တၢ်အီဒီး အိၣ်ဝဲ တၢ်ဒုၣ်တၢ်ပျိအိၣ်မး မိၢ်ပီၤပျိ ကယဲၢ်ပျိ, နီၢ်ဂ့ၢ်သူပျိလၢတၢ်ကပၤလဲၤထီၣ်ကဲဘၣ်, အမ့ၢ်ယဟဲပှၤသ့ၣ်သၣ်, လၢန့ၣ်တကပၤဂ့ၢ်သူပျိအိၣ်ယံၤနီၤ, အဝဲန့ၣ် အဝဲဘံဒီးသ့ၣ်ဒီးဝၣ်, နကူလီၤဝဲလၢနဘၣ်ကူဒီးသ့ၣ်ဖိခံခိၣ်သၢခိၣ် မ့ၢ်နကအီၣ်ဘၣ်ပျိ အဝဲန့ၣ်မ့ၢ်တၢ် ယနၢ်ပၢၢ်တမူတကိးနီၤ, နီၢ်ယဘၣ်ဟဲမံတဝီ တဲလိာ်သးဒီး ကၠီသ့ၣ်ခံဝံၤလံ, ကွၢ်တၢ်စံးမ့ၢ်ပံၤယၤဒီး ကၠီသ့ၣ်ခံကဟဲဆးလီၤစခါဖဲထံၣ်, တမ့ၢ်တၢ်ယံၤကဲဘၣ်နီၤ, မ့ၢ်လဲၤလၢကါဃၢၤဒီး ယံၤကဲ, မ့ၢ်ကွၢ်ဒိၣ်ခိၣ်သၣ်န့ၣ် အီၣ်လၢာ်, မ့ၢ်န့ၢ်လံၣ်တဒုနဖီဒီး လံၣ်ခါန့ၣ်အါနၤ လၢပှဲၤလဲၣ် ဖဲဂီၤမီၢ်တကိးသ့ၣ်ဘၣ်ဒီး ယဘၣ်က့ၤကဒါလီၤနီၤ, တၢ်အံၤ ယမ့ၢ်က့ၤဒီး ယကဆးလီၤဘၣ် ယ battery အဝဲဒၣ်လၢဒၤမံ, အဝဲကၠီတဲကိး ไฟฉาย ကိးဝဲကိးယၤလၢန့ၣ်မး မ့ၢ် torchlight မ့ၢ်ကိးတဘၣ်ဘၣ်, light န့ၣ် တၢ်ကပီၤမးနီၤ, တဲကလီၤဝါတဘၣ်ယဲဘၣ်, တဲယိၤဒီးဘၣ်မထီၣ်မထါယဲလီၤ, မၤတဘၣ်ယဲဘၣ်, ဒီးယဟဲကွၢ်တကူသၣ်ခိၣ်ဒီး လိၣ်မုၢ်ဆၢညါဘၣ်ယၤကဲနီၤ, ယဆိကမိၣ်သးလၢ ဟဲဒိးဒံးဒီးကအိၣ်ခိးညီ, အဃိသတးန့ၣ် စံးဘျုးဒီပုၢ်ဒီဝဲၢ်ကိးဒံကိးဂၤနီၤ လၢပီထိယၤ ယဟဲထီၣ်တနံၤညါအံၤ, ယမ့ၢ်မၤတၢ်ဂီၤမူထီတလၢဒီး ကထီတလၢ အဃိသတးန့ၣ် ယသးဘၣ် ယသးဟးဂီၤလၢယတခွဲးသီၣ်တဲာ် သၢဘ့ၣ်ခါန့ၣ်လီၤ တလိၣ်နီတမံၤဘၣ်, လၢဂီၤခဲတဂီၤအဂီၢ်အိၣ်ဒံး ယဆိကမိၣ်လၢယဂီၢ်ကန့ၣ်နီၤ, တမံၤဒီးတနံၤညါ မုၢ်ဂီၤတခီ ယတဲတကိးတၢ်ဒီးယဒီပုၢ်ဝဲၢ်ဒီး အဝဲဆှၢလီၤစ့လၢကိၣ်ပှ့ၤလၢ Christmas အကိၣ်ပှ့ၤန့ၣ် အတၢ်လဲၤဝံသးခံဂၤ, တဂၤလီၤမး အဝဲတဂၤန့ၣ် ဟ့ၣ်ယၤ receipt တဘ့ၣ်န့ၣ် ဘၣ်စ့တဘ့ၣ်န့ၣ် ဟ့ၣ်ယၤတကတၢၢ်နီၢ်ကီၢ် တၢ်ဖးထီညါ, ဒီးဘၣ်လၢယဆဲးဖုအိၣ်ဒီး ဘၣ်လၢအဝဲတချုးတဒးယဲၢ်ဘၣ်ဒီး ယဆိကမိၣ်ပှၤလဲၤထုးထီၣ်စ့န့ၣ် ထုးထီၣ်တန့ၢ်ဘၣ် ယတဲအီၤလဲၤတဂ့ၤဒီး အဝဲလဲၤဝဲ, ယဖိမုၣ်ဧါ နတလိၣ်နီတမံၤဘၣ်, လၢ ခဲမုၢ်ဆ့ၣ် မတၤဂီၢ်အိၣ်ဒံး, တၢ်ကိးတအိၣ်ဘၣ် တၢ်ဆၢကတီၢ်အိၣ်ဒံးတသီခံသီဒံး, အဃိသတးန့ၣ် ဒီပုၢ်ဒီဝဲၢ်သ့ၣ်တဖၣ်နီၤ မ့ၢ်အဲၣ်ဒိး ဟ့ၣ်သးဖှံဖိဒံဖိသၣ်လၢခရံာ်အိၣ်ဖျဲၣ်တနံၣ်ညါအံၤဒီး ဆဲးကျိးယၤသ့မးနီၤ, ဆဲးကျိးသရၣ်ဒဲန့ၣ်သ့က့, ယၤဒီးသ့က့နီၤ, မ့ၢ်စံးဘျုးသုဒိၣ်မးလီၤ. ကတဲမးလၢခရံာ်အိၣ်ဖျဲၣ်လၢကတုၤအံၤန့ၣ် အတၢ်ဆိၣ်ဂ့ၤဆိၣ်ဝါအဒိၣ်အမုၢ် အတၢ်အီၣ်ကုးအီပှဲၤအအါအဂီၢ်သ့ၣ်တဖၣ်ကလီၤဘၣ်လၢ သုဟံၣ်ဖိဃီဖိကိးဒံကိးဂၤဒဲးလၢသုဟ့ၣ်ဂံၢ်ဘါယၤလၢ YouTube channel သ့ၣ်တဖၣ်နီၤ, ယၤဒီးဖိခုနီၤ, ယၤဒီးဖိခုန့ၣ်မ့ၢ်ဒၣ် စမူၤအ့လး, ဖိခုန့ၣ်ပကိးအမံၤလၢပှၤလၢ အမံၤလၢပှၤကညီဖိခုနီၤ, တၢ်မ့ၢ်အမံၤနီၢ်ကီၢ်ကၢ်လၢစမူၤအ့လးဒီး အဝဲမ့ၢ်ဒၣ်သရၣ်ဒဲနံၤအပုၢ်ဒ့ခွါလၢ အကွၢ်ထွဲ YouTube ဒီးပမၤသကိးတၢ်, အဝဲပအိၣ်က့ၤဝဲဒၣ် ပဒီသကိးခံဂၤ ဘၣ်ဆၣ်သနာ်က့ ပကမၢသကိးလၢ သုထံၣ်ဘၣ်လၢ YouTube ပူၤန့ၣ် မ်သုကဟ့ၣ်ဂံၢ်ဘါစ့ၢ်ကီးန့ၣ်တက့ၢ်နီၤ. အကတၢၢ်န့ၣ်ဆၢဂ့ၤဆၢဝါသု လၢယသးဒီဖျၢၣ်ညါ ပဝဲဒၣ်တၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.